ယဖိဒါဘုအမိၢ်မၤပၢၢ်ထီၣ်ကဒီးတၢ်ဂ့ၢ်ဃီကဒီးတဘျီကဒီးလံ. လၢအပူၤကွံာ်န့ၣ် မ့ၢ်ဝဲယပှ့ၤဟံၣ်, ဟံၣ်တဖျၢၣ်လၢအကလီၢ်လၢအခံဘျဲၣ် ပစ့ကအိၣ်ဒ်လဲၣ်. ပအိၣ်လၢကီၢ် USA ပဘၣ်ဟ့ၣ်ဟံၣ်လဲဃီလဲမူလဲထံလဲ ဆံဆူမတၤ ထံအုၣ်အပှ့ၤ ပနစ့ကအိၣ်ယဲလဲၣ် နပှ့ၤဟံၣ်လၢအကလီၢ်လၢအခံဘျဲၣ်. အဝဲမၤကဒီးလၢဟီၣ်ခိၣ်ကဒီး မ့ၢ်ဝဲယပှ့ၤဟီၣ်ခိၣ် ယပှ့ၤမ့ၢ်တန့ၢ်ဘၣ်န့ၣ် အဝဲကလဲၤတ့ဒီးလဲၤလီၤဖှီၣ်လၢ Donald Trump အိၣ်လီၤ. မ့တမ့ၢ် Donald Trump ဝဲဒီးကီၢ်ခိၣ်ကထီၣ်လၢခံဂၤတဂၤဝဲအံၤန့ၣ် အပှၤတၢ်အံၤတၢ်ဂ့ၢ်ဃီပၢၢ်ထီၣ်အမျိုးမျိုးကလီၤတၢ်အံၤ. ယအိၣ်လၢကီၢ် USA ယဟီၣ်ခိၣ်တဘ့ၣ်နီၢ်ကညါသးလၢယဘၣ်ဟ့ၣ်တနံၣ်န့ၣ် လၢ 2000 ဘျဲၣ်, 20000 ဘျဲၣ်, 20000 ဘျဲၣ်, ပှၤမၤကဒီးလၢဒီးဟီၣ်ခိၣ် လၢဒၣ်နွံကလီၢ်ဃိးကလီၢ်ဒီးထွံၣ်သံ. အဃိန့ၣ် ဖုဒါဘိၣ်မိၢ် မၤပၢၢ်လီၤတၢ် တမံၤဃီန့ၣ် ယကဟ့ၣ်နၤတၢ်ခွဲးတၢ်ယာ်လီၤ. နဟးမၢကွၢ်ဂၤပှၤလၢန Facebook ဝဲန့ၣ် လၢအပှ့ၤန့ၢ်နၤဟီၣ်ခိၣ် မ့ၢ်န့ၢ်တဂၤတဂၤန့ၣ် နကပာ်အီၤလၢနတံၤသကိး နသးသမူအတံၤအသကိး နီၢ်နီၢ်တဂၤသ့စ့ၢ်ကီးလီၤ. ယကဟ့ၣ်နၤတၢ်ဆၢကတီၢ်တလါ နဟးမၢပှၤမ့ၢ်တန့ၢ်လၢၤဘၣ်န့ၣ် ဟဲက့ၤကဒါက့ၤဆူယအိၣ်အံၤ ယကပှ့ၤန့ၢ်က့ၤနၤလၢဒၣ်လွံၢ်ပျၢ်တထါလီၤ. လီၤကီတၢ်ထူးတၢ်တီၤလၢဒၣ်ဟီၣ်ခိၣ်တဂ့ၤ, နကဘၣ်လီၤကီတၢ်ထူးတၢ်တီၤလၢမူခိၣ်တခီ. ဟီၣ်ခိၣ်အံၤန့ၣ် နတၢ်ထူးတၢ်တီၤအါဖဲလဲၣ်အါအါန့ၣ် နမံၤသံန့ၣ် နကဘၣ်က့ၤဒၣ်ထဲဒၣ်စုယၢ်ခီလီၤ. နမံၤသံက့ၤလၢခံကတၢၢ်န့ၣ် ဟီၣ်ခိၣ်လၢနဂီၢ်န့ၣ်အိၣ်ဒၣ်လွံၢ်ပျၢ်တထါလီၤ ဖိဒါဘုၣ်အမိၢ်ဧၢ. မ့မ့ၢ်ယဲဒၣ်တဂၤဒုန့ၣ် ဟီၣ်ခိၣ်အံၤန့ၣ် တသူၣ်လီသးလီတၢ်နီတမံၤဘၣ်. တၢ်လၢယသးလီန့ၣ် အိၣ်ဒၣ်လၢမူခိၣ်အဘီအမုၢ်လီၤ. ဟီၣ်ခိၣ်န့ၣ် ယကျိၣ်ယစ့မ့ၢ်အိၣ်န့ၣ် ယမ့ၢ်မၤဘူၣ်လီၤန့ၣ် ယကမၤဘူၣ်လီၤဝဲလီၤ. လၢယကပှ့ၤဟီၣ်ခိၣ် ယကပှ့ၤဟံၣ်ဟီၣ်ဃီ ယကပှ့ၤတၢ်အိၣ်တၢ်ဆိးအလီၢ်န့ၣ် ယတဆိကမိၣ်လၢယခိၣ်နူာ်ပူၤဘၣ်. ယမ့ၢ်မံဘၣ်မုာ်မုာ်ဒီး ယမ့ၢ်အီၣ်ဘၣ်မ့ၤဒီးအံသၣ်န့ၣ် ယပာ်လၢတၢ်သးမံလီၤ. လၢခံကတၢၢ်န့ၣ် သုးခိၣ်သးမံညီဖိအဟီၣ်ခိၣ်န့ၣ် အိၣ်ဒၣ်လွံၢ်ပျၢ်တထါလီၤ. လၢအပူၤကွံာ်န့ၣ် မ့ၢ်ယပှ့ၤဟံၣ် ယတပှ့ၤန့ၢ်ဘၣ်. အဝဲကလဲၤတ့ထီၣ်လဲၤလီၤဖှီၣ် အကလဲၤဃ့ထီၣ်လဲၤလီၤဖှီၣ်လၢ ဖိယဲၢ်ဖိဘါဝဲ လၢ Donald Trump အပှၤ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  တုၤလၢ အသူၣ်ခုအသးခုလီၤထံန့ၣ် တဲကတၢၢ်ဒီးယၤမုာ်တံၢ် အခဲကနံၣ်အံၤဒ်န့ၣ် ယအိၣ်လၢတၢ်မၤလီၢ်န့ၣ် ယဆဲးကွၢ်ဂၤ phone န့ၣ် တုၤလၢ 12 နၣ်ရံၣ် 1 နၣ်ရံၣ်န့ၣ် တမံဒံးဘၣ်ဒီး ယတၢ်ဆိကမိၣ်လၢအဝဲဒၣ်အတၢ်သုးတၢ်ကျဲၤ အိၣ်ထီၣ်လံတဂၤဂၤလံ. အဃိန့ၣ် ယတဲနၤ ဖိဒါဘုၣ်အမိၢ်ဧၢ, ဃုမၢပှၤဂၤ မ့ၢ်တန့ၢ်လၢၤဘၣ်သၢပျၢၤန့ၣ် ဟဲက့ၤကဒါက့ၤဆူယအိၣ်န့ၣ် ယဝဲတခီနၤ ယတူၢ်လိာ်နၤဂ့ၤဂ့ၤလီၤ. အဃိန့ၣ် ယဲဒၣ်တဂၤဒ်န့ၣ် ယတသူၣ်လီသးကွံတၢ်နီတမံၤဘၣ် လၢဟီၣ်ခိၣ်အံၤန့ၣ် ယသူၣ်လီသးကွံဒီးလၢမူခိၣ်အဘီအမုၢ်လီၤ. ဟီၣ်ခိၣ်အံၤ ယတသူၣ်လီသးကွံတၢ်ထူးတၢ်တီၤနီတမံၤဘၣ်. တုၤလၢယသံန့ၣ် ယကဘၣ်က့ၤဒီးတဲဒၣ် ယစုယၢ်ခီလီၤ. ယဖိဒါဘုၣ်အမိၢ်န့ၣ် တုၤလၢဟါခီန့ၣ် ဒုးထံလူၤနိဝံၤ ကယၢထီၣ်သးဃံဃံလၤလၤ ပှၤမ့ၢ်ကိး phone န့ၣ် အကဂီၤဒီးအခိးသးဃံဒီးအမဲာ်သးဆူပှၤဂၤအိၣ်လီၤ. ဘၣ်ဆၣ်သနာ်က့န့ၣ် လီၤလၢဖံလံ, ဘၣ်ဆၣ်သနာ်က့ဒီးပှၤကိးလၢနီနီဒံးလီၤ. နီနီအဲၣ်ဒိး နီနီသးဘိ, နဒိၣ်တၢ်ဃံလၤ နဒိၣ်တၢ်လီၤအဲၣ် နသးဖိဘီဘီဖိဒီး နသးအိၣ်ပှ့ၤနံၣ်လဲၣ် ပှၤသးကွၢ်. အကစၢ်ခီန့ၣ် အသးအိၣ် 40 ဘျဲၣ်လံ တဲဒၣ်အသးခီန့ၣ် 34 နံၣ်ဧါ 38 နံၣ်ဧါ ဒ်န့ၣ်လီၤ. ပှၤတဲနသးဘီၣ်နသး နလံၤဒုတကြၢးအိၣ်ဒံးဘၣ်. အဃိနီနီဧၢ တကြၢးလၢနလံၤအိၣ်ဘၣ်. အဃိန့ၣ် အပှၤကစၢ်ဟါခီန့ၣ် ကယၢထီၣ်သး တူၢ်သူထီၣ်အမဲာ်ဆူၣ် တူၢ်ဒီးခါနံၣ်ဆိအတပၢ်နံၣ်ဆိ အပဝါဖီဒၢး မဲာ်ကးလၢနုာ်ပီၢ်ဃိပီၢ်ဒါလီၤ ဆိကမိၣ်န့ၣ် နမ့ၢ်ကွၢ်လၢအကစၢ်ဒီး ဒိၣ်တၢ်ဆူဆူဃံဃံလၤလၤလၤ ကဆှဲကဆှီဒိၣ်မးလီၤ. အဟံၣ်အသံၣ်ကယၢထီၣ်ဝဲဒၣ်သံၣ်ဒီဖီ, နမ့ၢ်ကွၢ်လၢဒၣ်ဟံၣ်ပူၤဃီပူၤဟံၣ်ဃုာ်ဃီဃုာ်ဒီး ဘၣ်အၢဘၣ်သီအပှၤ ဖဲဟီနါန့ၣ် ကလဲၤဆ့ၣ်နီၤဒီးလၢဒၣ်အကျိာ်ဖီခိၣ် မ့ၢ်နဆ့ၣ်နီၤတဘဲဘၣ် အဘၣ်အၢထဲလဲၣ်ထဲလဲၣ် မ့ၢ်နမ့ၢ်ကွၢ်လၢအကစၢ်ဒီး အလါဒိၣ်တၢ်ဃံဃံလၤလၤလၤလီၤကွံ မဲာ်တိၢ်ဆူၣ်ဖိတခွဲးဒဲးဖိ တူၢ်သူတူၢ်ဟ့တူၢ်ဘီထီၣ်ဝဲဒၣ်အပှၤ နလဲၤမၤတထံၣ်န့ၣ် ဟဲက့ၤတထံၣ်န့ၣ် နထီၣ်လၢဃီ ထီၣ်နါန့ၣ် တပၢၤတၢ်တအိၣ်လၢဒၣ်ဃီ ထီၣ်နါန့ၣ်အိၣ်တုၤလၢဒၣ် ဟံၣ်လီၢ်ခံအိၣ်လၢဒၣ်ဒဲးကိပူၤအပှၤ မ့မ့ၢ်နကွၢ်လၢအကစၢ်ဒီး ဒိၣ်တၢ်ဃံဃံလၤလၤလီၤကွံ မ့မ့ၢ်လၢအဟံၣ်ဒ်နလဲၤကွၢ်လီၤ နလဲၤယီၢ်လၢထံန့ၣ်သ့ၣ်တဖၣ် ကဲဘိတခီဒၣ်ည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 ၣ်လီၤ. အခဲအံၤဒ်န့ၣ် ယဟ့ၣ်အီၤတၢ်ခွဲးတၢ်ယာ်လံ. ယတဲန့ၢ်အီၤန့ၣ် မၢပှၤလၢအပှ့ၤန့ၢ်နၤဟီၣ်ခိၣ် မ့ၢ်န့ၢ်တဂၤန့ၣ် နပာ်လီၤနသးသမူအတံၤသကိးဒီး ပကတ့လဲၤလီၤဖှီၣ်လၢဒၣ်ကီၢ်ခိၣ်အအိၣ်လီၤ. ယကဟ့ၣ်နၤတၢ်ဆၢကတီၢ်တလါ ဟးမၢကၢ်ပှၤလၢ နမ့ၢ်မၢပှၤဂၤမ့ၢ်တန့ၢ်လၢၤဘၣ်န့ၣ် ဟဲက့ၤကဒါက့ၤလၢယအိၣ်အံၤ ယကပှ့ၤန့ၢ်က့ၤနၤ လွံၢ်ပျၢ်တထါလီၤ. လီၤကီတၢ်ထူးတၢ်တီၤလၢတဟီၣ်ခိၣ်တဂ့ၤ ဖိဒၣ်ဘှံးအမိၢ်, လီၤကီလၢမူခိၣ်အဘီအမုၢ်လၢနကဒိးန့ၢ်ဘၣ် တၢ်အုၣ်က့ၤခီၣ်က့ၤတခီ ယဲဒၣ်ဒုး စ့မ့ၢ်အိၣ်တဘၣ်တဘၣ်လၢ ယတဆိကမိၣ်လၢယကပှ့ၤဟံၣ်ပှ့ၤဃီ ယကပှ့ၤဟီၣ်ခိၣ် ယပှ့ၤထူဖိလၢဖိ ယတဆိကမိၣ်ဘၣ် ယစ့မ့ၢ်အိၣ်န့ၣ် ယအဲၣ်ဒိးဟ့ၣ်မၤဘူၣ်မၤတီၢ်လီၤတၢ်ဃီ ဘၣ်တဘၣ်လၢပမ့ၢ်သံ ပကတုၤလၢတၢ်အုၣ်က့ၤခီၣ်က့ၤ ပကဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတခီ ယဖိဒၣ်ဘှံးအမိၢ်အဂ့ၢ်န့ၣ် ယတအဲၣ်ဒိးတဲသုအါအါဘၣ်, ယမ့ၢ်တဲသုန့ၣ် အါတ့ၢ်မးလီၤ. အဃိန့ၣ် တအဲၣ်ဒိးတဲသုအါဘၣ်န့ၣ် ကအဲၣ်ဒိးတဲနၤဒ်ဒီး ဖိဒၣ်ဘှံးအမိၢ် ဟးမၢယပှၤတဂၤလၢကပှ့ၤနၤအဃိန့ၣ် မ့ၢ်န့ၢ်န့ၣ် နကဘၣ်ပာ်လၢနသးသမူအတံၤသကိးလီၤ. မ့ၢ်တန့ၢ်ဘၣ်ခီန့ၣ် ယဟ့ၣ်နၤတၢ်ဆၢကတီၢ်တလါလၢနကဟဲက့ၤလၢယအိၣ်အံၤန့ၣ် နမ့ၢ်ဟဲက့ၤကဆူၣ်န့ၣ် ယကကျဲၤန့ၢ်ကနၤ လွံၢ်ပျၢ်တထါ လၢနဂီၢ်န့ၣ်လီၤ. ကဲ ဒီပုၢ်ဒီဝဲၢ်ဧၢ, ဒီးတံၤဖိသကိးဖိသ့ၣ်ဧၢ, ယဒုးသ့ၣ်ညါသုယဖိတၢ်ဘုၣ်အမိၢ်တဂၤအဂ့ၢ်ဒ်အံၤလီၤ. တၢ်ဘျုးလီၤနီၤ, အိၣ်ဆူၣ်အိၣ်ချ့.